လၢပှၤကလုာ်ယဲၢ်ဧၢ, ပှၤလၢအဂ့ၤကတၢၢ်, ယအဲၣ်ဒိးနၤ, နအဲၣ်တၢ်တီတၢ်လိၤ, တမှံၤနအဲၣ်တူၢ်လိာ်, နတၢ်အဂ့ၤကိးမံၤ, ယအဲၣ်ဒိးမး. ကိးလီၤမံၤယၤ, ဒီပုၢ်ဝဲၢ်မိၢ်ပၢ်သရၣ်သမါ, သရၣ်နလီၤတဲာ်ဝဲဒီး နဟဲကးတဘျီမး. တနံၤညါအံၤ တံသုးက့ယဲၢ်ပၢၤကဒီးလံနီၤ, ဒီးတနံၤညါအံၤ ပကတဲသကိးဒီး ပသရၣ်ဆွံ ဘၣ်ဃးလၢထဲထံယံၤ, တဟဲနုာ်လီၤလၢဒီးသရၣ်ဂၤ, အဃိသတးန့ၣ်ဒီး အဝဲ တၢ်ခွဲးယာ်တၢ်ဆူၣ် ဘၣ်ယသရၣ်လီၤတဲာ်ယၤလၢတဘျးလၢၤဒီး Hello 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 သရၣ်, တနံၤလၢၤဒီးပှၤ တဲဒၣ်ဒီးနတၢ်လီၤတဲာ်ကလၢတကဲဘူးလၢၤဒီးပှၤ တၢ်လဲၤတၢ်က့ၤ တၢ်ဖံးတၢ်မၤအဖီခိၣ်, ဒီးအဝဲကဒုးသ့ၣ်ညါဘၣ် မၤသရၣ်တဂ့ၤဘၣ် သရၣ်ကဟဲ တဲဒၣ်မ့ၢ်ကဃါကဲဝဲ နဘဲလီၤတဲာ်ဘျီ ကဲဝဲတခီဖျိအီၤဒံးဘျီ နတၢ်လီၤမၤကၠီလီၤဒီး အတနုာ်လီၤကဲဘူးလၢၤ န့ၣ်ဒ်န့ၣ်ဒ်ကဲ, န့ၣ်ဒ် မ့ၢ်ဘၣ်လၢပ phone ဟဲနုာ်တဘ့ၣ်လီၤန့ၣ် စးယၤလီၤမးမး, ပ phone ဟဲနုာ် ဘၣ်လၢတံၤစ့ၢ်ကီး phone ယၤဒီး, အဃိန့ၣ်န့ၣ် လၢကအဲၣ်ဒိးတဲမုၢ်ခီန့ၣ် အိၣ်ဒံးတခါခံခါဒံးဒီး, တူၢ် WhatsApp ဖဲနီၤ, အဃိန့ၣ်န့ၣ် လၢပတဲန့ၣ်မး, တၢ်ဖံးတၢ်မၤတခါဂ့ၤ တၢ်ဘၣ်ထွဲဘၣ်ဃးဒီးဒီပုၢ်ဒီဝဲၢ် ပှၤကလုာ်ပှၤကညီဟီၣ်ခိၣ်ဒီဖျၢၣ်လီၤ. မ့မ့ၢ်ကွၢ်တၢ်မၤတခါ တမ့ၢ်တၢ်မၤဆံးဆံးဘၣ်. ဒီးန့ၣ်ခါန့ၣ် သးလၢ တၢ်ကွဲးနီၣ်ကွဲးဃာ်လၢ KTLA မ့ၢ်ဂ့ၤ KTG မ့ၢ်ဂ့ၤ လၢစၢၤနထးဖိမၤဝဲန့ၣ် အပူၤဃီန့ၣ် ယတဲတ့ၢ်လၢ ခါရံာ်စတဲတၢ်ဒီး ခံဘျီသၢဘျီလံမး. အပူၤဃီန့ၣ်လၢ November December န့ၣ် ပတဲမး. အဃိန့ၣ် တၢ်လိၣ်ဒိကတၢၢ်န့ၣ်န့ၣ် အဃိန့ၣ် ယဆိကမိၣ်သးတၢ်ခဲလၢာ်ခဲဆ့န့ၣ် တမ့ၢ်တၢ်ကီတၢ်ခဲဘၣ်. နကွၢ်က့ၤတၢ်ကွဲးနီၣ်ကွဲးဃာ် ကျိာ်ဟဲနုာ် စ့ဟဲနုာ် အကျိၤအကွာ်န့ၣ် တခါတခါတခါ နမၤတၢ်ခဲ န report တၢ်ခဲဝံၤဒီးန့ၣ် နဝံၤလီၤ. ယဆိကမိၣ်သးဒ်န့ၣ်မး. အဃိန့ၣ် တမ့ၢ်တၢ်ကီတၢ်ခဲဘၣ်. ဘၣ်ဆၣ်လဲၣ်န့ၣ် အမၤဝဲတသ့အခါန့ၣ် ယနၢ်တပၢၢ်ဘၣ်န့ၣ်ခါန့ၣ် ပနၢ်တပၢၢ် ပတမ့ၢ်ပအိၣ်မူဒါလၢတၢ်မၤအပူၤကွံာ်အပူၤအမး. ဘၣ်ဆၣ် ခံခါတခါန့ၣ်န့ၣ် ပနၢ်ဟူစ့ၢ်ကီးလီၤ. ပနၢ်ဟူစ့ၢ်ကီးန့ၣ်အခါန့ၣ် အပူၤကွံာ်န့ၣ် ပတဲယလီၤ ပတဲဒီးပတဲမး. အဃိန့ၣ် လၢတၢ်ပှ့ၤဟီၣ်ခိၣ်လီၢ်ကပံာ်လီၢ်စ့တၢ်လီၢ်န့ၣ်န့ၣ် အဃိန့ၣ်န့ၣ် တၢ်လီၢ်ဖဲ စၣ်စဲခီ ဒီးစက့း ဒီးထးဖဲ စၣ်ကဖဲန့ၣ် အဃိန့ၣ်န့ၣ် ပှၤကညီန့ၣ်န့ၣ် အိၣ်ဒီဒူၣ်လီၤ. တုၤဒၣ်လဲာ်လၢပိာ်မုၣ်ပိာ်ဖိသးဟိ တဲဒၣ်ကွၢ်စ့အိၣ်ခီဒီး ပှ့ၤဘၣ်တလိၣ်မၤနီတဂၤ ဘၣ်ဆၣ်ဒီး ပလဲၤပှ့ၤလၢစ့တၢ်အဂီၢ်ဒီး တၢ်ဘၣ်စ့ ပှ့ၤစိးမး ပှ့ၤလိၤလိၤဒီး ထုးဒီးစ့ညၣ်ဒီး လဲၤပှ့ၤဒီး တမ့ၢ်အဟံးဒါဘၣ်မး. အဃိစ့ ဆၢကလီၤလွံၢ် ဆၢကလီၤဘျဲၣ်ဒီး ဆၢကကွဲၢ်ဘျဲၣ်ဒီး ဟံးဒီးစ့လီၤန့ၣ် လိၣ်မၤန့ၣ် ဒီးပှၤလၢအပှ့ၤတဂၤန့ၣ် အတၢ်လီၢ်တၢ်ကျဲတၢ်ပှ့ၤဝဲအိၣ် ဒီးပှၤ ဂုၤပှၤဂၤပှၤပှ့ၤအိၣ်ဂီၢ်နီၤ ပှၤကညီန့ၣ် အိၣ်ဂီၢ်လီၤ. ဒီးပှၤကညီလၢအကဲခုးသး တမ့ၢ်ခုးသးဘၣ် ပှၤကညီမၤခီဖဲနံၣ်ခါမ့ၢ် ဘၣ်ဃးလၢမၤဆါဟီၣ်ခိၣ်လီၢ်ကပံာ်လီၢ်မး အအိၣ်ဂီၢ်မး. အဃိန့ၣ်န့ၣ် ပှၤမၤတၢ်န့ၣ် တလိၣ်မၤနီတဂၤဒီး အဝဲဒၣ်ဟံးဒီးတ့န့ၣ် အလိၣ်မၤန့ၣ်န့ၣ် တုၤသးခဲန့ၣ်န့ၣ် ပနၢ်ဟူက့ၤတၢ်ကစီၣ်လၢ ပကွၢ်တၢ်ကစီၣ်လၢပၢၢ်လၢ လီၤယၢၢ် ဖိလီၤဝဲလၢ line နီၤ အဃိန့ၣ် ပထံၣ်မး ဘၣ်ဆၣ် ပတလိၣ်တဲရၣ်ဘၣ် အန့ၣ်ခါန့ၣ် ဒ်ဆိကမိၣ်လၢဒ် ယတဲတၢ်ပူၤဃီန့ၣ် တၢ်လၢ လိၣ်လီၤမၢ်စ့လီၤမၢ်ဒီး ပှ့ၤဟီၣ်ခိၣ်လီၤကပံာ်လီၤလိၤမံလိၤမၢ်ခါန့ၣ် အိၣ်ကဒီးဝဲလၢ ကၠီနထၣ်ဖိဒီး လီၤယၢၤစုပူၤဒီးန့ၣ်ခါန့ၣ် ကွၢ်လၢကတဲဝဲဒ်လဲၣ်ဒ်လဲၣ်မး အဃိန့ၣ် ဘၣ်ဆၣ်လၢပှၤသံကွၢ်အီၤမ့ၢ်အိၣ်ဒီးဝဲဒီးကတဲဆၢဝဲ ဘၣ်ဆၣ်မ့ၢ်အယဲန့ၣ် ယဆိကမိၣ်ဒီး ဟံးမူဒါန့ၣ် တၢ်လၢ ပကဘၣ်ခးဒီးပခီၣ်လဲၤဆူညါပၤအဂီၢ်န့ၣ် မ့ၢ်ဒၣ်လၢ ပဝဲဒၣ် KTG ပကမၤဆူညါပၤအဂီၢ်ဒ်လဲၣ်န့ၣ် တၢ်လၢပဘၣ်မၤဃိးမၤပျီခဲန့ၣ် အိၣ်ဝဲဒၣ်မတၤလဲၣ် ယတဲတ့ၢ်မုၢ်ကီၢ်လံမး ပှၤလၢအစံးတၢ်ကတိၤတၢ်မ့ၢ်ဂ့ၤ ပှၤလၢတၢ်ဆိကမိၣ်ဒ်သိးန့ၣ်တဖၣ်မ့ၢ်ဂ့ၤ ကယူၢ်လီၤကွံာ် KTG တဂၤတဂၤတဂၤတုၤဝဲလၢာ်န့ၣ် နသးယူၢ်လီၤနသးလဲၤပာ်ဖဲလဲၣ်. အဃိန့ၣ် ဒ်သိးပတဲခီန့ၣ် သၢခါတခါန့ၣ် KTA ကဲတၢ်ကဲထီၣ်န့ၣ် ကဲထီၣ်ခီဖျိလၢ KTG လီၤ. ကမံးတံာ်တဂၤတဂၤတဂၤန့ၣ် အဃိန့ၣ် ဟဲပၢၢ်လၢ KTG ပူၤလီၤ. အကိးဂၤဒဲးန့ၣ် ဟဲပၢၢ်လၢ KTG လီၤ. ဘၣ်ဆၣ် ပသ့ၣ်ညါ တၢ်လၢ KTA မၤတသ့န့ၣ် KTG မၤ, တၢ်လၢ KTG မၤတသ့န့ၣ် KTA မၤ. အဃိန့ၣ် လၢတၢ်ကျိၤတၢ်ကွၢ်သ့ၣ်တဖၣ်န့ၣ် တၢ်မၤဝဲကျိၤသ့ၣ်တဖၣ်န့ၣ် ပနၢ်ပၢၢ်လီၤ. မၤတၢ်ဘၣ်ထွဲဘၣ်ဃးဒီးဒီပုၢ်ဝဲၢ် ပှၤလီၤဒ့လီၤတီၤလၢထံဆၢကီၢ်ဆၢ ဘၣ်ဘျီဘျီန့ၣ် ဟဲပၢၢ်လၢတၢ်တဘျုးမံၤဘျုးစၢ် ဘၣ်ဃးခါန့ၣ် ပမၤဖျါဖျါကြီကြီဒ်သိး KTA တညီဘၣ်. ဘၣ်ဆၣ်ဒီး တၢ်မံတၢ်သၣ် တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် ဒ်သိးကပာ်ဂုာ်ပာ်ကျၢၤကသ့န့ၣ်န့ၣ် ကဘၣ်လၢ KTA အမံၤ, ဒ်သိးကါမ့ၢ်ဂ့ၤ, စဲးက့မ့ၢ်ဂ့ၤ, မ့ၢ်ချံမ့ၢ်ဂ့ၤ, ဒီးဟီၣ်ခိၣ်လီၢ်ကပံာ်လီၢ် မ့ၢ်ပှ့ၤမး ကဘၣ်လၢ KTA အမံၤ, တၢ်လၢ KTA န့ၣ်န့ၣ် အဝဲကပာ်ဂုာ်ပာ်ကျၢၤန့ၣ် ဘၣ်ဆၣ်လၢတၢ်သူတၢ်စွဲအကျိၤန့ၣ်န့ၣ် တၢ်သူအကျိၤမ့ၢ်ကါမ့ၢ်ဂ့ၤ, စဲးက့မ့ၢ်ဂ့ၤန့ၣ် computer မ့ၢ်ဂ့ၤ တၢ်သ့ၣ်တဖၣ်န့ၣ် ခီန့ၣ် ပလဲၤအိၣ်ဖှိၣ်လဲၤအိၣ်တံၢ်လၢတၢ်ဖံးတၢ်မၤန့ၣ် ခီညါသူအီၤလၢ KTG, KTG သူအီၤ ဘၣ်ဆၣ်ဒီးအမံၤသးန့ၣ်အိၣ်လၢ KTA အန့ၣ် လၢတၢ်တဲနၢ်ပၢၢ်ပူၤကွံာ်မး. အဃိန့ၣ်န့ၣ် ဘၣ်ဃးလၢတၢ် report ထီၣ်က့ၤကဒံကဒါတခါခါန့ၣ်န့ၣ် လၢဘၣ်ဂ့ၢ်ဘၣ်ကျိၤန့ၣ် ဆိစါန့ၣ်ခါန့ၣ် ဆိစါဒီးပူၤကွံာ် 3 နံၣ် 4 နံၣ်န့ၣ် ဆိစါန့ၣ်ခါန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကြၢးဝဲဘၣ်ဝဲလၢကဘၣ် report ထီၣ်က့ၤမး. အဃိန့ၣ် ဘၣ်ဃးလၢတၢ်ဖံးတၢ်မၤအကျိၤမ့ၢ်ဂ့ၤ ဒီးကျိၣ်စ့အကျိၤမ့ၢ်ဂ့ၤန့ၣ် အဃိန့ၣ်န့ၣ် ဆိစါလၢကြၢးဝဲဘၣ်ဝဲလၢပ report လီၤ. ဘၣ်ဆၣ်ဘၣ်ဘျီန့ၣ် တၢ်စံးတၢ်ကတိၤန့ၣ် နပာ်က့ၤလၢပှၤသံတဂၤ ပှၤသံတဂၤန့ၣ်ဒီး အသံလံဒီး နပာ်က့ၤတၢ်ကမၣ်လၢအလိၤန့ၣ် တမ့ၢ်အလီၢ်ဘၣ်. တၢ်ဖဲအသံန့ၣ် အဝဲတမ့ၢ်အိၣ်မူဒါလၢတၢ်ဖံးတၢ်မၤအပူၤလၢၤဘၣ်. ဒီးတမ့ၢ်အမူအဒါလၢ ထုးထီၣ်ကျိၣ်ထုးထီၣ်စ့လၢ KTG ဒၣ်ဘၣ်. ဘၣ်ဆၣ်နပာ်တံၢ်က့ၤလၢတဂၤ နတဲလၢကျိၣ်လီၤမၢ်စ့လီၤမၢ် လုၢ်ကကွဲၢ်စဲးကကွဲၢ်န့ၣ် လၢပှၤသံတဂၤန့ၣ် စံးပူၤန့ၣ် အန့ၣ်တမ့ၢ်အလီၢ်ဘၣ်. တၢ်စံးတၢ်ကတိၤစခါန့ၣ် ဆိစါတဘၣ်ဂ့ၢ်ဘၣ်ကျိၤဘၣ်. အဃိန့ၣ်ဒီးဆိစါ ပှၤလၢစံးတၢ်ကတိၤသ့ၣ်တဖၣ်န့ၣ် မ့ၢ်ဘၣ်ထွဲဘၣ်ဃးဒီးမတၤတဂၤတဂၤဒီး ဆိစါ နကစံးကတိၤအသ့လီၤ. ဘၣ်ဆၣ်စးထီၣ်လၢတၢ်ကဲထီၣ်သးလၢဟီၣ်ခိၣ်လီၢ်ကပံာ်လီၢ်န့ၣ် လီၤမံလီၤမၢ်ဝဲန့ၣ် ပှၤလၢဘၣ်ထွဲဘၣ်ဃးတဖၣ်န့ၣ် ပကနၢ်ဟူလၢကတိၤတၢ် ဖျါဆံးဆံးဆးဆး ဘၣ်ထွဲဘၣ်ဃးဒီးပှၤပှဲၤဂၤပှဲၤဂၤန့ၣ် မတၤဂၤမတၤဂၤန့ၣ်န့ၣ် ပနၢ်ဟူဘၣ်တဲက့ၤပှၤန့ၣ်လီၤ. ပနၢ်ဟူဒီးဘၣ်ဆၣ်ပှဲၤဒၣ်ခီန့ၣ်န့ၣ် ပတဘၣ်ထွဲဘၣ်ဃးဘၣ်. ဒ်အန့ၣ်န့ၣ် ပှၤလၢပသ့ၣ်ညါမ့ၢ်ဒီးပှၤပၢလီၢ်ဆ့ၣ်နီၤလၢအပူၤကွံာ်တဂၤန့ၣ်လီၤ. အဃိန့ၣ်ဘၣ်ထွဲဘၣ်ဃးဒီး ကဘၣ် report ထီၣ်က့ၤ ဒီးကတိၤဝဲဆံးဆံးဆးဆး ဒီးလံာ်ဒီးလဲၢ် အန့ၣ်ယတဲတ့ၢ်လၢအပူၤကွံာ်လံလီၤ. အဃိန့ၣ် ဒီးလံာ်ဒီးလဲၢ်ဒီးတဲအဖျါဖျါဆံးဆံးဘျီန့ၣ်ဒီး ပသ့ၣ်ညါအီၤတၢ်ဟဲဟးထီၣ်က့ၤနုာ်ဒ်လဲၣ်ဒ်လဲၣ်ဒီး ပသ့ၣ်ညါဘျီန့ၣ်န့ၣ် ပသ့ၣ်ညါဆွဲနခံလၢခါထံခီဖျိန့ၣ်န့ၣ် ဝံၤဒၣ်န့ၣ်လီၤ. ဘၣ်ဆၣ်တုၤခဲန့ၣ်န့ၣ် တဖျါထီၣ်ဘၣ်. အဃိန့ၣ်လၢ November, December, January, February လံအဃိန့ၣ်န့ၣ် အန့ၣ်န့ၣ် ဆိစါတၢ်သ့ၣ်တဖၣ်န့ၣ် မ့ၢ်ဘၣ်တဲက့ၤ ဘၣ်ဆၣ်ယကဖးက့ၤဒီးတခါလၢပှၤလၢအဒုးထီၣ်တၢ်လီၤမုၢ်လီၤဖး နတၢ်ဖံးတၢ်မၤန့ၣ် ဘၣ်ဘျီနနီၢ်ကစၢ်န့ၣ် နတသ့ၣ်ညါလီၤနသးဘၣ်. ဘၣ်ဆၣ် တၢ်မၤကျိၤအကွၢ်န့ၣ်န့ၣ် ဒုးအိၣ်လီၤမုၢ်လီၤဖးပှၤကညီလၢစိကီၢ်တခီစိကီၢ် ဒုးအိၣ်လီၤမုၢ်လီၤဖးဒီပုၢ်ဝဲၢ်လၢစိကီၢ်ဒီးကီၢ်သူလ့ၤမ့ၢ်ဂ့ၤ, ဒုးအိၣ်လီၤဖးဒီပုၢ်ဝဲၢ်လၢစိကီၢ်ဒီးထံဂုၤကီၢ်ဂၤ လၢပှၤလဲၤအိၣ်တလီၢ် ကီၢ်သဘ့ၣ်တဘ့ၣ် အလီၢ်တတီၤတတီၤန့ၣ်န့ၣ် ဆိစါတၢ်လၢနမ့ၢ်ကဲပှၤတဂၤလၢဒုးအိၣ်ထီၣ်လီၤမုၢ်လီၤဖးန့ၣ်န့ၣ် ဆိကမိၣ်ကယါက့ၤ ကွၢ်ထံလၢကစၢ်. အဃိန့ၣ် ကီၢ်ကၠီၣ်တဲၣ်န့ၣ် တမ့ၢ်လၢနကမၤဒ်လဲၣ်ဒ်လဲၣ်စ့ၢ်ခဲလၢာ်တမ့ၢ်ဘၣ်. ဒီးဒ်သိးတဲခီန့ၣ် ပှၤလၢထံဂုၤကီၢ်ဂၤကတိၤနဂ့ၢ်နကျိၤ နတဲလၢလၢထးတအိၣ်ဘၣ် ဖယၤတအိၣ်ဘၣ် နတဲဒ်န့ၣ်ဝံၤလီၤန့ၣ် တုၤနမ့ၢ်က့ၤလၢစိကီၢ်န့ၣ် ယကမၤနၤဒ်အံၤဒ်အံၤဒ် ကတိၤလၢတဂ့ၤ ဆိစါတဘၣ်ကတိၤဘၣ်. ဒ်န့ၣ်န့ၣ် ဘၣ်ဘျီဘၣ်ထံးဘၣ်ဒိ ဘၣ်တၢ်ဆိကမိၣ်က့ၤ ဝံသးစူၤတဘၣ်ကတိၤတၢ်န့ၣ်ဘၣ်. မတၤတဂၤလၢကတိၤတၢ်ဒ်န့ၣ်ဂၤန့ၣ်န့ၣ် ဆိစါဒီး ပဝဲဒၣ်ပိၢ်လၢစိကီၢ်လၢပျၢၤလံၤလံၤန့ၣ် ပတကတိၤတၢ်န့ၣ်နီတခီဘၣ်. အဃိန့ၣ်န့ၣ် ဆိကမိၣ်ကယါက့ၤမး. အဃိန့ၣ် ပဃ့ဝံသးစူၤလီၤသး လၢတၢ်အဲၣ်တၢ်ကွံအပူၤလီၤ. အဃိန့ၣ်မ့ၢ်မၤဒ်န့ၣ် ကလဲၤဆီၣ်ထီၣ်ဆီၣ်ထီၣ်လီၤ. ပှၤန့ၣ် ပှၤတဂၤန့ၣ် ပှၤတအိၣ်တဂၤဘၣ်. အဃိန့ၣ် ပအိၣ်ဒီးပုၢ်ဒီးဝဲၢ် အိၣ်ဒီးကမီၤစ့ၢ်ကီး. အဃိန့ၣ် တုၤလၢပပာ်လီၤသူၣ်ပာ်လီၤသးလၢပမၤတၢ်ဒီးပှၤကလုာ်ပှၤကညီအဂီၢ်န့ၣ် ဆိစါတၢ်ပာ်သူၣ်ပာ်သးန့ၣ် ကအိၣ်ဒၣ်ခီ, ပဘၣ်ထွဲဘၣ်ဃးဒီးမတၤတဂၤမတၤတဂၤန့ၣ် ဆိစါ အကအိၣ်ဒၣ်ခီ, ဒီးပတဲလီၤသးလၢ ပှၤကလုာ်ပှၤကညီ နပနၢ်ပၢၢ်လီၤပကျိာ်ပကျါအဂ့ၢ်န့ၣ် အဃိန့ၣ် ပတဲလီၤသးလိၤလိၤဒ်န့ၣ် တဘျုးလီၤ. ယဲဒ်သိးလီၤ မ့ၢ်ကသရၣ်ဒ်သိးနတဲလီၤ လၢအပူၤကွံာ်န့ၣ် ဘၣ်ဃးတၢ်အိၣ်သးခါန့ၣ် ယတဲတဘျီလံ ယဲန့ၣ် ယက့ၤကွၢ်န့ၣ်ဒီး တၢ်မၤန့ၣ်ကကဲထီၣ်တၢ်လီၢ် လၢခံကကဲထီၣ်တၢ်လီၢ်ဃံၤလီၤ. ဘၣ်ဆၣ်နာ်က့ဒီး ယက့ၤကွၢ်တၢ်အိၣ်သးန့ၣ်ဒီး တလိၣ်ဘၣ်အဃိန့ၣ်ဒီး ယတဲဒီးပှၤထံၣ်လၢယတဲနါစိၤတၢ်, ယတဲနါစိၤဒီးယဒွးလၢ တၢ်မ့ၢ်တၢ်တီန့ၣ် မုၢ်တနံၤန့ၣ် ပှၤကသ့ၣ်ညါလီၤ. ပှၤလၢ ဒ်သိးအပူၤကွံာ်န့ၣ် ပဒီပုၢ်ဒီဝဲၢ်တနီၤနီၤတဲဝဲလိၣ်ဘၣ်ဒီး ကၠီၣ်တဲာ်ဒီး အိၣ်ဒီးပဒိၣ်ပှၤဒီး က့ထဲထဲယါဒ်ဒီး ပမ့ၢ်တီၣ်ထီၣ်က့ၤတၢ်ဂ့ၢ်တၢ်ဝီဒီး ကဘၣ်ဟံးန့ၢ်ဂ့ၤဂ့ၢ်ဝီ ကဘၣ်သ့ကဘၣ်ကျဲၤဂ့ၤ ကဘၣ်န့ၢ် ပှၤတနီၤနီၤန့ၣ် ဆၢဒိးန့ၢ်က့ၤဝဲ ဒီးဆၢကဲဝဲဒၣ်လၢက့ဝဲန့ၣ် ကဘၣ် မ့ၢ်န့ၢ်ဂ့ၤ ကဘၣ်ဟ့ၣ်လီၤက့ၤလၢ KTG, KTG ကသူကယၢလၢ ပပှၤကလုာ်အတၢ်လိၣ်တၢ်လဲၤ ပှၤမုၣ်မဲဖိဃဲအဂီၢ် မ့ၢ်ပှၤလၢကၠိလၢကီၢ်မ့ၢ်ဂ့ၤလၢတၢ်စ့ပှဲၤန့ၣ်တလိၣ်ညါဒီး ပှၤတနီၤနီၤဒီးတဲဝဲကန့ၣ်ဒီး ဆဲးကျၢပှၤဃု သ့ၣ်ညါဝဲလၢပမၤသကိးတၢ်ဒီး လၢအပူၤကွံာ်ဘျီန့ၣ် တဲပှၤကန့ၣ် ယတဲဒီး မၤကယီကယီတၢ်ခါန့ၣ် ပမၤချ့ချ့တသ့ဘၣ်ဘျီဒီး ပှၤတနီၤကျါန့ၣ် လူၤဃုကဒါက့ၤလၢသရၣ်အူကွဲၤအ YouTube ပူၤ တဲလၢအပူၤကွံာ်န့ၣ် တဲလီၤတၢ်တခါခါန့ၣ် ပာ်လီၤဝဲလၢ YouTube တနီၤကျါဃုက့ၤဝဲတဲဒၣ် YouTube န့ၣ် တ့ဝဲကၠီလံ ပှၤဝဲဒ်တၢ်တလိၣ်ညါလၢၤဘၣ် ပှၤလၢမ့ၢ်မၤတၢ်မ့ၢ်တၢ်တီန့ၣ် တၢ်ခါတခါအိၣ်လၢ YouTube ဘျီန့ၣ် တကြၢး delete ဝဲဘၣ်မး တုၤလၢ delete ဝဲဘျီန့ၣ် အဖျါသးလၢပှၤဂၤန့ၣ် အတၢ်မ့ၢ်တၢ်တီအိၣ်ထဲလဲၣ်တမ့ၢ်တဲလၢအဖျါထီၣ်ဘျီဃီလီၤန့ၣ်န့ၣ် တဲဒၣ်က့ၤနမၤဂ့ၤဖဲလဲၣ်ဂ့ၤ ပှၤတနာ်ဒၣ် နၤဂ့ၤယၤဂ့ၤလီၤ ပမ့ၢ်မၤယါန့ၣ် ပှၤတနာ်ဒၣ်ပှၤနီတဂၤလၢၤဘၣ်. တၢ်ခါခါနဃ့ဒၣ် နပာ်ဖျါတၢ်လၢ YouTube လဲၤလဲၤဒီး လၢ တဲဝဲဒၣ်နီၢ်ဖါသ့ၣ်မတၤသ့ၣ်ကျါန့ၣ် မၤလၢ YouTube လဲၤလဲၤလီၤ တုၤလၢအဆၢကတီၢ်ဘၣ်ပှၤကဃု တဲဝဲလၢတကဲထီၣ်လၢၤဘၣ်န့ၣ် ပှၤလူၤဃုဆဲးကွၢ်က့ၤက့လၢ အတၢ်ပာ်ဖျါတလါဂီၤလါဂီၤ တသီဂီၤတသီဂီၤ တနွံဂီၤတနွံဂီၤလၢ YouTube ပူၤန့ၣ် delete ဝဲဘျ့ဒီး delete ဝဲဘျ့လီၤ နကဲပှၤကညီတဂၤ တုၤလၢနမၤတၢ်ကဘျီဒီး ပှၤကနၣ်န့ၢ်နၤအဂီၢ်န့ၣ် နတဲဖဲလဲၣ်တဲလဲၣ် ပှၤမ့ၢ်ပှၤလၢအဃိထံတၢ်ဂၤ ပှၤတနာ်နၤ နၤဂ့ၤယၤဂ့ၤပှၤတနာ်ဘၣ်. အဃိသတးန့ၣ် တၢ်အိၣ်သးဝဲလဲၤသးဒ်န့ၣ် လဲၤသးဒ်န့ၣ်အဃိသတးန့ၣ် အနီၢ်ဒီး ခံခါတခါဒီး ပှၤအိၣ်ဖှိၣ်လီၤတဘျီဂ့ၤတဘျီဂ့ၤန့ၣ်ဒီး ပှၤဃ့ဝဲဒၣ် ဒ်သိးအပူၤကွံာ်န့ၣ် ဃ့ထီၣ်ပှၤလၢ computer ပကျဲၤ, ယၤန့ၣ် ယကျဲၤလီၤ computer ယ receive အိၣ်ခဲလၢာ်လီၤ, လၢယ phone ပူၤအိၣ်ခဲလၢာ်လဲၣ်, လၢ phone လၢယတဲဒီးနၤအံၤ ယဆှၢလီၤ YouTube, ယဆှၢလီၤ phone ဘၣ်ဃးလၢ computer န့ၣ် ယအိၣ်ဖဲန့ၣ်ခဲလၢာ်လီၤ. အဃိသတးန့ၣ် လီၢ်ကီ computer လၢ KTG တဘျီတုၤလၢမ့ၢ်တမၤလၢၤဘၣ်န့ၣ်ဒီး ပမ့ၢ်က့ၤကွၢ်န့ၣ်ဒီး တၢ်မ့ၢ်မၤတၢ်လၢပှၤကလုာ်တၢ်ဘၣ်ဘျုးဘၣ်ဖှိၣ် ပပှၤဒီကလုာ်အဂီၢ် လီၤလၢဖိမုၣ်ဖိခွါကကဲထီၣ်တၢ်စံၣ်စိၤတဲစိၤလၢအဂ့ၤ ပှၤကသ့စံးထီၣ်ပတြၢၤအဂီၢ်န့ၣ်ဒီး computer န့ၣ် မ့ၢ်ဆီတလဲက့ၤတၢ်အိၣ်သးမ့ၢ်ဂ့ၤ အကဆ့က့ၤဒၣ်လၢ KTA မ့ၢ်ဂ့ၤန့ၣ် ကဘၣ်မၤတၢ်အိၣ်ဖှိၣ်, ကဘၣ်မၤတၢ်အိၣ်ဖှိၣ်ဒီး KTA, KTG ဒီး တၢ်ဘၣ်ဘျးဘၣ်စဲဃုာ်လိာ်သးဒီးထံဂၤကီၢ်ဂၤခီဖျိပှၤကလုာ်အဃိသတးဒီး ကဘၣ်နုာ်လီၤလၢ Zoom ကဘၣ်တဲသကိးဝဲ မ့ၢ်လၢကၠီၣ်တဲာ်န့ၣ် ကဘၣ်တဲသကိး ကဘၣ်အါကဒါအံၤ ကဘၣ်သူကွၢ်က့ၤလၢ ထံဂၤကီၢ်ဂၤဒၣ်လဲာ် ကဲ ခီဖျိသုမၤစၢၤသုပှၤကလုာ်သုတၢ်ဂဲၤဆၢထၢၣ်အဃိသတးန့ၣ်ဒီး ပကါအံၤ ပဝဲဒၣ် ပကက့ၤကဒါက့ၤ ပကါအံၤန့ၣ် ပကပာ်မ့ၢ်လၢ KTA ဒီးအဃိန့ၣ် ပက ခီလၢတမ့ၢ်ပတၢ်ဘၣ်အဃိ ပှၤအါဂၤတၢ်အဃိန့ၣ်ဒီး ကဘၣ်တဲသကိးက့ၤဝဲလီၤတံၢ်လီၤဆဲးဘျဲးဘျဲးဘျီဘျီ မုၢ်မုၢ်နီၢ်နီၢ် မ့ၢ်မၤလၢတၢ်မ့ၢ်တၢ်တီန့ၣ် ကဘၣ်အါက့ၤ computer ကဘၣ်မၤလၢ မတၤပာ်ဝဲလၢမတၤမံၤလဲၣ် ကပာ်လၢမိၢ်နံၤထံဒ်သိးလၢ KTA ဧါ ကပာ်လီၤဒီး ပ computer န့ၣ်ဒီး ပဝဲလၢ KTA န့ၣ် ပကလိစ့ၢ်ကီး computer အဃိန့ၣ် ပကကၠီၣ်လၢ computer ဒီး ပကတဲ ပကကၠီၣ်လၢ KTA ကဘၣ်တဲကဘၣ်ဒုးသ့ၣ်ညါလီၤတံၢ်လီၤဆဲး တမ့ၢ်ပှ့ၤလၢကၠးက့နီတဂၤဒီး တၢ်တဲသးဆၢထၢၣ်လၢ ခၢၣ်စးလၢတၢ်ပှၤကလုာ်ဃီဒီး အကတၢၢ်တၢၢ်လၢ မၤလၢပကိၣ်ယဲဘျီ ထံၣ်အၢက့ၤဒီးပှၤလၢထံချၢကီၢ်ချၢလီၤ တလိၣ်ညါလၢၤဒီး ထံၣ်က့ၤလီၤလၢအပှၤကလုာ်တဲနါစံးနါစိၤဒီး အနီၢ်နီၢ် တၢ်မၤသးခဲလၢာ်န့ၣ် လိၣ်ဒၣ်လၢအဝဲသ့ၣ်အတၢ်ဟူးတၢ်ဂဲၤ တတီတတြၢ်ဘၣ်အဃိန့ၣ် အတူၢ်လိာ်တၢ်တသ့ဘၣ်. အဃိပှၤမဲာ်တကျ့န့ၣ် တဲတကျ့န့ၣ်တူၢ်လိာ်တသ့, ပှၤခီၣ်ခီန့ၣ် တဲအခီၣ်ခီန့ၣ်တူၢ်လိာ်ဝဲတသ့ဘၣ်. အဃိသတးန့ၣ် တၢ်ဆၢကတီၢ်ခဲအံၤန့ၣ် ယအဲၣ်ဒိးတဲလၢ KTG လၢတၢ်ဂဲၤဆၢထၢၣ်ခဲအံၤဘျီန့ၣ် မၤအီၤမ့ၢ်လီၤတံၢ်လီၤဆဲးဒီး အကဘၣ်မၤက့ၤဝဲ အပျီပျီရှဲရှဲကိးခါဒဲး KTA KTG န့ၣ် ပလိၣ်ဘၣ်က့ၤလၢအဝဲသ့ၣ်ကထံၣ်လိာ်က့ၤအသး ဒီးကတဲက့ၤဝဲဘၣ်ဃးကါအဂ့ၢ် စဲးကၢၤအဂ့ၢ်မ့ၢ်ဂ့ၤ, ချံအဂ့ၢ်မ့ၢ်ဂ့ၤ, ကဘၣ်အါက့ၤလၢကျိၣ်စ့န့ၣ် ဟးဂီၤ ပှ့ၤဝဲဟီၣ်ခိၣ်န့ၣ် ပှ့ၤလၢကျဲဒ်လဲၣ် လၢအတနံၤန့ၣ် အလံာ်အလဲၢ်ဒီး ဒိးန့ၢ်ပှၤဟီၣ်ခိၣ်တဂၤန့ၣ် အဂီၢ်ပှၤလၢအဟ့ၣ်လီၤဝဲက့ပှၤပိာ်မုၣ်ဂၤန့ၣ် မတၤလဲၣ်အမဲာ်သးဒ်လဲၣ်. ပဝဲထံချၢကီၢ်ချၢတနီၤန့ၣ် ရၤလီၤန့ၢ်ပှၤဒီးအဂီၢ်ဖီၣ်ခဲလၢာ်, သူကွၢ်န့ၢ်ပှၤ နလံာ်ပသံပှၤကီၢ်ချၢက့ပှဲၤန့ၣ် နလံာ်လၢတၢ်ဂ့ၢ်မနုၤလဲၣ်. ဘၣ်မနုၤလဲၣ် နဆါဟီၣ်ခိၣ်ဒီး အကတၢၢ်နဘၣ်လံာ်ပှၤညီလဲၣ်. တၢ်ခါန့ၣ် နဃ့အီၤန့ၣ် တဲနၤ အတဲလၢနပျုၢ်ဟီ တဲလၢပှၤထံချၢကီၢ်ချၢဒိလၢတၢ်ခီၣ်လွံၢ်ခီန့ၣ်ဘျီ, အန့ၣ်အီၣ်ဘၣ် နံၣ်တၢ်ဘျုးတၢ်ဖှိၣ်လၢပှၤထံဂၤကီၢ်ဂၤ မၤစၢၤန့ၣ် ပဆံးလၢပပှၤဒီကလုာ်တၢ်ဘၣ်ဘျုးအဂီၢ်, ပပှၤဒီကလုာ်ဘၣ်ကီဘၣ်ခဲအဂီၢ် အဝဲကတၢၢ်တၢၢ်က့ၤမၤဝဲပိာ်ကိၣ်ယ့တခံဂၤသၢဂၤဘျီ, ထံၣ်က့ၤဒီးပှၤလၢထံဂၤကီၢ်ဂၤတဲဒၣ်လၢတၢ်တမၤတၢ်ဘၣ် အိၣ်လီၤတဲတၢ်လီၤ, တကျၢၤသံဘၣ်. အဃိသတးန့ၣ် ကန့ၣ်ယတကဲဘၣ်မးဒၣ်န့ၣ် အဝဲန့ၣ်န့ၣ် ယတဲလၢရှဲရှဲလီၤ တဝီညါန့ၣ် ယက့ပကကွဲးထီၣ်က့ၤလံာ်မၤ ပှၤဃုသ့ၣ်ညါက့ၤ, ဃုသ့ၣ်ညါန့ၣ် ပှၤက့န့ၣ် က့န့ၣ် ပှၤညီန့ၣ် အဲၣ်ဒိးဃုသ့ၣ်ညါက့ၤဝဲတခါလၢ ပဒိၣ်ပပှၢ်တနီၤနီၤတဲ ပှၤတဲဒီးပှၤန့ၣ် ဃုက့ၤက့နီၣ်ဂံၢ်, က့နီၣ်ဂံၢ်ခါန့ၣ်ဒီး ပမ့ၢ်သ့ၣ်ညါန့ၣ်ကွဲးလီၤလံာ်, ဘျီန့ၣ် ပဒိၣ်ပှၤဆၢကဟံးထီၣ်က့ၤမူဒါဒီး ကလူၤစဲးဆ့က့ၤဝဲဘၣ်ဃးတၢ်ဂ့ၢ်တၢ်ကျိၤန့ၣ်မး, ဘၣ်မနုၤလဲၣ် ဘၣ်သ့ၣ်ညါလၢတၢ်ထံချၢကီၢ်ချၢက့န့ၣ် ဘၣ်ဘျးပှၤအါဂၤတၢ်မး, ဒီးခဲအံၤန့ၣ် ပကလူၤဃုက့ၤဒီး ပှၤကညီတနီၤနီၤဒီး တဲသးရှဲလၢ အ YouTube လၢညါတၢ် delete ဝဲကၠီဒီး အနီၤနီၤတၢ်ခါခါန့ၣ် ပမ့ၢ်တဲတၢ်ကတိၤလၢအလၢာ်န့ၣ် ပကတဲလၢအလိၤဒီးသရၣ်အူကွဲၤန့ၣ် ပတဲအသ့ဝဲလီၤ ပတဲဘူးလီၤဒီး မ့မ့ၢ်ပှၤမၤတၢ်တၢ်မ့ၢ်တၢ်တီတကြၢး delete ဝဲဒီး ပာ်လၢ YouTube ဝံၤလံဒီး ဒ်သိးပတဲမ့ၢ်ကွၢ်ခီၣ်ထံးန့ၣ် ပတဲမ့ၢ်ကွၢ်ခီၣ်ထံးဒီး အဒိဟံၣ်တဖျၢၣ်မ့ၢ်အူအီၤ computer အူအီၤဝံၤ န YouTube လီၤဒီး နတီနီၣ်အမံၤဘၣ်လီၤ ပှၤသ့ၣ်ညါအမံၤဒီး နကွဲးလီၤ နပှ့ၤ computer သီဖျၢၣ် နအိးထီၣ်နတီၢ်လီၤဒီး နဃုဂၤဘၣ်လၢ အဝဲဒၣ် တၢ်မ့ၢ်တၢ်တီအိၣ်တအိၣ်ဒၣ် နကွၢ်တၢ်သီၣ်တြၢ delete ဝဲကၠီလံက့ၤဘျီန့ၣ် ပှၤတဂၤမၤတၢ်တီမၤတၢ်လိၤ ပှၤသ့ၣ်ညါကိးဂၤလီၤဒီး ပှၤမ့မ့ၢ်ပှၤလၢအဃိထံတၢ်န့ၣ် အတၢ်မၤဝဲတဂ့ၤဒ်တမ့ၢ်ဘၣ် တၢ်လၢပတဲန့ၣ် ပှၤကညီတဂၤန့ၣ် အဂ့ၤတလၢာ်ကၠီဘၣ်ဆၣ်နာ်က့ဒီး နမၤတၢ်ထဲန့ၣ်အပတီၢ်န့ၣ်ကီး ဟံးလၢပှၤဂၤတၢ်မၤစၢၤ နလိၣ်ဘၣ်လၢပှၤဂၤ ပှၤဂၤမၤစၢၤန့ၣ် နဘၣ်ပာ်လုၢ်ပာ်ပှ့ၤပှၤဂၤက့ၤမး ပှၤပာ်လုၢ်ပာ်ပှ့ၤ ပှၤနာ်န့ၢ်နၤ နဘၣ်နာ်န့ၢ်ပှၤဂၤက့ၤ ပှၤကတိၤဒိၣ်နၤ နဘၣ်တိၤဒိၣ်ပှၤဂၤက့ၤ ပှၤဟံးသရူးဟံးသရံး နဘၣ်ဟံးသရူးဟံးသရံးပှၤဂၤက့ၤဒီး တၢ်တခါအံၤဒၣ် တမ့ၢ်လၢဟံးသရူးဟံးသရံးပှၤဂၤကဲဒီး လိၣ်ဘၣ်လိၣ်ဘၣ်တၢ်လၢပှၤဂၤ အမၤဝဲတဂၤတနံၤဒီး ကဲထီၣ်ခၢၣ်စးလၢကမၤတၢ်လၢပှၤဂၤအဂီၢ်ဒီး ဆၢထၢၣ်ကဲဝဲခၢၣ်စးဒီး ကဲခၢၣ်စးအကတၢၢ်မၤတၢ်ကန့ၣ်လီၤ. နမ့ၢ်တဲအလီၤဒီး တူၢ်လိာ်ပှၤအါဂၤတၢ်တဲတသ့က့ၤဘၣ် ထံၣ်လၢပှၤအါဂၤအၢလၢအဖီခိၣ် ပှၤတအၢဘၣ် နမၤဝဲတဂၤန့ၣ် မၤတအိၣ်ထီၣ်ဘၣ်. တၢ်ပပှၤဒီကလုာ်အတၢ်မၤဒီး နမၤလၢပှၤတဂၤနမၤသ့ဧါ. ပှၤအါဂၤတၢ်လိၣ် ပှၤအါဂၤတၢ်လိၣ်ဘၣ် နမၤလၢတဂၤနမၤပှဲၤဧါ. အဃိသတးအကတၢၢ်တၢၢ်န့ၣ် တၢ်ခါန့ၣ် အဃိဒ်သိးတဲန့ၣ်ကဒဲး ဃိထံက့ၤအလီၤတံၢ်လီၤဆဲးဒီး ပဝဲနာ်က့ပလူၤဃုက့ၤ ယသုကွၢ်လၢ မ့ၢ်ကလၢ လၢ Sweden Norway န့ၣ် တဲလၢညါန့ၣ် သးစဲဃာ်တၢ်အိၣ် ပှၤ Norway ဖိတဂၤတဲယၤန့ၣ် ဒီးသးက့ၤဆဲးကွၢ်က့ၤအီၤတၢ်ဒၣ် YouTube လီၤန့ၣ် လၢအပာ်လီၤက့အနီၣ်ဂံၢ်လၢအပူၤကွံာ် တဲက့န့ၣ် သးလၢအကတၢၢ်န့ၣ် သးကွၢ်အိၣ်လွံၢ်ကကွဲၢ်ဘျဲၣ်မး, လွံၢ်ကကွဲၢ်ဘျဲၣ်အဃိသတးန့ၣ် သးစဲဃာ်တၢ်ဒီး သးကဆှၢန့ၢ်ယၤလၢယ copy ဃာ်က့ၤ ယတဲအီၤ သးအိးထီၣ်ကွၢ်တၢ် တၢ် delete ကၠီလၢယတၢ် delete ကၠီလၢယ YouTube န့ၣ် ပှၤတဲယၤဘျီဃီလၢက့ တၢ်မၤတကဲအီၤန့ၣ် ပှၤမၢယဃုအ YouTube ယဃုဘျီဃီလီၤ. တၢ်လၢအပာ်လီၤပာ်လီၤပာ်လီၤဝဲန့ၣ် delete ဝဲကၠီလၢပျီလီၤ. တၢ်လၢအရ့ဒိၣ်လၢ က့တၢ်ဂ့ၢ်န့ၣ် delete ပျီတပာ်ထီၣ်ဝဲနီတခါဘၣ်. အဃိသတးန့ၣ်ဒီး နာ်က့ ပှၤတနီၤဒ်ဖီၣ်ဃာ်တၢ်န့ၣ်အိၣ်မး ပှၤလၢအကနၣ်တၢ်န့ၣ် ပှၤတနီၤနီၤဖီၣ်န့ၢ်ဝဲအိၣ်ဒံး, နာ်က့ဆှၢန့ၢ်ယၤစရီကဘၣ်ဃးလၢအနီၢ်လိာ်သးက့လီၤ. နကွၢ်က့ၤယဆှၢနၤအိၣ်အန့ၣ်န့ၣ် ပှၤ ယဆှၢနၤမုၢ်ကန့ၣ် အနီၢ်လိာ်သးက့တဂၤန့ၣ်ဆံးအါ တဂၤန့ၣ်ဆံးအါအိၣ်, အဃိသတးန့ၣ်ဒီး အကတၢၢ်တၢၢ်န့ၣ် က့ၤပၢလၢသရၣ်ဒိၣ်လၢဖီအတီၢ်န့ၣ် မုၢ်တနံၤန့ၣ် အကလဲၤဝဲဖဲလဲၣ်ဟီန့ၣ် တဆိကမိၣ်လီၤသးနီတဘျီဘၣ် ပှၤဟါန့ၣ် မ့ၢ်ဆိကမိၣ်လီၤသးန့ၣ်ဒီး မုၢ်ကၠိလီၤလီၤ တၢ်မၤန့ၣ် ပလၢပပှဲၤခဲလၢာ်ဒ်တသ့ဘၣ်ဒီး ကြၢးဆိကမိၣ်ယံာ်မး. အဃိန့ၣ်မး တၢ်လၢယနၢ်ဟူအီၤန့ၣ်န့ၣ် အဝဲမၤလၢလၢ်တခါတခါတခါန့ၣ် လၢတဘၣ်ဂ့ၢ်ဘၣ်ကျိၤဘၣ်အဃိန့ၣ် မ့ၢ်တဲလၢ sorry ယတဖျါတၢ်ကတိၤ ဒ်သိးလၢနတဲမ့ၢ်ကန့ၣ်အမ့ၢ်လီၤ ပှၤလၢအမၤလီၤဖး ပှၤကၠီၣ်တဲာ်ဖိလၢအတၢ်ကထံၣ်ကမၣ်လိာ်သးလၢပှၤထံချၢကီၢ်ချၢန့ၣ် ပှၤတဂၤန့ၣ်လီၤ. အရ့ဒိၣ်ပှၤတဂၤန့ၣ်လီၤ. ပှၤတဂၤန့ၣ်မ့ၢ်တမၤတၢ်ကန့ၣ်န့ၣ် ယတဲနၤတၢ်တကဲထီၣ်သးကါအံၤဘၣ်. ထံၣ်ဒိၣ်လိာ်သးရးတလၢ ဆိကမိၣ်ယၤခဲလၢာ်နၤနီတကဲအဃိန့ၣ် တၢ်ဟဲကဲထီၣ်သးကါအံၤ မ့ၢ်အဃိန့ၣ် ဆၢကတီၢ်ခဲန့ၣ် လီၤဂာ်လၢ ပတဲလၢအသးနၢလီၤကစၢ်လံမး, အသးန့ၣ်နၢလီၤသးလံ, ထံၣ်ဝဲဒၣ်လၢပှၤကညီလၢယိၤကီၢ်သ့ၣ်တဖၣ်န့ၣ် ပမၤနာ်က့ဒ်လဲၣ်ဒ်လဲၣ်န့ၣ်န့ၣ် မၤပှၤတသ့နီတမံၤဘၣ်. ခီဖျိလၢတၢ်ကျိၤလဲၣ်, ခီဖျိလၢကျိၣ်စ့အကျိၤခီ, ခီဖျိလၢနကရ့ဒီး ယိၤကီၢ်အစုမုၢ်စ့ၢ်ဘိ မ့ၢ်စုခိၣ်စုနၢ်ဂီၢ်, တမ့ၢ်တၢ်ရ့ဒိၣ်ဘၣ်လၢပဂီၢ်နီၤ. နယိ รัฐมนตรี ကီၢ်ကၠီၣ်တဲၣ် နကသ့ၣ်ညါ ထၢၣ်စံၣ်တခီ နကသ့ၣ်ညါ, နသ့ၣ်ညါက့ၤလၢတလိၣ်စီၤပၤနဂၤ တဘၣ်ထွဲဘၣ်ဃးဘၣ် တၢ်သ့ၣ်တဖၣ်န့ၣ်, တမ့ၢ်လၢပတဲ တဲဖုနၤဘၣ်. အဃိန့ၣ် တၢ်မၤန့ၣ် လၢပှၤကညီအဂီၢ်န့ၣ် နမၤမၤ အလီၤမဲာ်ဘျီၣ်တဘၣ်နီတမံၤဘၣ်. နကပာ်လီၤသးလၢ ယဲတဂၤန့ၣ် ယပာ်သးကဖၢလၢစ့လီၤ. မ့ၢ်ဒ်လဲၣ်န့ၣ်န့ၣ် ယမၤတၢ်တီတၢ်လိၤ, နကျိၣ်စ့ယမၤလိၤလိၤဘျၢဘျၢ, အန့ၣ်န့ၣ် ပထံၣ်ထီၣ်ပတြၢၤနၤ, ဘၣ်ဆၣ်လၢနမၤန့ၣ် နပာ်ဒိၣ်ပာ်ကဲန့ၣ်သး တုၤဒၣ်လဲာ်လၢ တုၤလၢပကတိၤနဂ့ၢ်နကျိၤလီၤန့ၣ် နစံးဆၢဒီး နမ့ၢ်က့ၤလၢယိၤကီၢ်ဒီး ပကမၤနၤဒ်ဒ်, အန့ၣ်န့ၣ် တမ့ၢ်တၢ်ဘၣ်ဂ့ၢ်ဘၣ်ကျိၤဘၣ်. လၢနပာ်နသးလၢဒိၣ်နီၢ်ကီၢ်ကၠီၣ်တဲၣ်စီၤပၤဒီး နလီၤတဲာ်န့ၣ် အတၢ်ကတိၤန့ၣ် တဆိကမိၣ်ထံဝဲ, မ့ၢ်ဆိကမိၣ်ထံန့ၣ် အတၢ်အံၤလီၤအကစၢ်ကျဲလဲၣ်. အထံၣ်ဝဲဒၣ်လၢ ဆိလၢကၠီၣ်တဲၣ်န့ၣ် ကၠီၣ်တဲၣ်န့ၣ် အတၢ်မၤနးကိၤဒီး ကၠီၣ်တဲၣ်န့ၣ် အမၤနးကိၤတၢ်ဘၣ်. တၢ်လၢကၠီၣ်တဲၣ်န့ၣ် ဖဲအိၣ်နံၣ်ပှဲၤန့ၣ် အမၤတၢ်တခါခါန့ၣ် အမၤလၢအကျိၤဘၣ်ကျဲဘၣ်လီၤ. အကျိၤဘၣ်ကျဲဘၣ်ထံကီၢ်လၢအပၢတၢ်လၢတၢ်သဘျ့ အအိၣ်ဒီးတၢ်သဘျ့န့ၣ် အမၤတၢ်လၢအကျိၤဘၣ်ကျဲဘၣ်လီၤ တမၤနးကိၤတၢ်ဘၣ်. ဝံတၢ်တခါမး အဃိန့ၣ်န့ၣ် ယတဲဒ်န့ၣ် အဃိန့ၣ် ပအိၣ်ဒၣ်လၢယိၤကီၢ် ပနၢ်ဟူ နကတိၤဘၣ်ဂ့ၢ်ဒ်န့ၣ် ဘၣ်ဆၣ်လၢပှၤအိၣ်လၢကီၢ်ချၢစ့ၢ်ဖၣ်ကတိၤနဂ့ၢ်န့ၣ်န့ၣ် ပကနၢ်ဟူဘၣ်လီၤ. ပစံငၢစံစီနၤ ပတိၤနၤစံၣ်တိၤနၤကၠီ လၢပှဲၤန့ၣ် ပှဲၤပန့ၣ်စဲဒၣ်န့ၣ် ကတိၤစံငီစံငါ စူၢ်က့ၤစၢ်ပှၤနီတခီ တၢ်လၢစဲကလုာ်ကလးန့ၣ် ကကိးပှၤလၢဆွံၣ် စံငီစံငါပှၤဒီး ပှၤညါပှၤနီၢ်ကစၢ် ပှၤညါဘီၣ်န့ၣ် ကတတိၤစံငီစံငါလီၤစၢ်ဘၣ်, ကိးလၢဆွံၣ်ကိးလၢထီ ကတတိၤနီတခီဘၣ်. ဘၣ်ဆၣ်န့ၣ် ပကတိၤနဂ့ၢ်န့ၣ် ပတိၤနၤန့ၣ် ယကနၣ်တဘူၣ်လၢၤဘၣ်, ဘၣ်ဆၣ် ယတတဲဘၣ်. အဃိန့ၣ် တုၤဒၣ်လဲာ်လၢ ပှၤတဂၤဂၤန့ၣ်တဲဒၣ် ကၠီစရၣ် ဃုန့ၣ် ပှၤလၢ မၤစူၢ်မၤဆါတၢ်တုၤလၢအမဲာ်လီၤဆှံန့ၣ်တၢ် ယကဟ့ၣ်လီၤ, အဲ ယတဲတၢ်ဒ်သိးန့ၣ် တလိၣ်နတဲဘၣ်. ပဝဲန့ၣ် ပကဲလၢစူၢ်က့ၤစၢ်ပှၤပတီၢ်လံ ပတဲန့ၣ် ပတဲလၢတၢ်ဖံးတၢ်မၤပတီၢ်ဒီး အဝဲဒၣ်ဒီး ပှၤတဂၤတဂၤဒီး ကဲပတံၤကဲစ့ၢ်ကီးခဲလၢာ်လီၤ. ပှၤလၢပတၢ်လၢတၢ်နုာ်ပၢၢ်နၢ်ပၢၢ် ပဘၣ်မၤဃူမၤဖိးလီၤကစၢ်, ယဲဒၣ်န့ၣ် တၢ်စံကတိၤစီလီၤစၢ် ဆိၣ်လီၤစၢ် ထုလီၤစၢ်န့ၣ် တအိၣ်လၢကလုာ် တမ့ၢ်ကလုာ်ကလး, အန့ၣ်ပဖးစၢ်လၢ ပဆီၣ်လီၤစၢ် ပဆီၣ်လီၤစၢ်ကဲလီၤ. အဃိန့ၣ် ပဆိကမိၣ်ဒ်န့ၣ် ဘၣ်ဆၣ် နမ့ၢ်သ့ၣ်ညါလီၤစၢ်လၢ နတဲဒီပုၢ်ဝဲၢ်တဂၤဂၤ, အဃိန့ၣ် မ့ၢ်တဲအသိးလၢလီၤဂာ်လၢနမၤစံၤယၤလံလီၤ. မ့ၢ်ဧါ, လၢဒ်သိးဆံးတဲ ထဲနဆိကမိၣ်ဒီးလၢနသးဟ့ယၤန့ၣ် နမၤစံၤယၤလံ. အဃိန့ၣ်န့ၣ် နကတဲလၢနက့ၤလၢစိကီၢ်န့ၣ် မ့ၢ်လဲၣ်, တၢ်ပလီၢ်ပဒီတအိၣ်လၢနဂီၢ်ဘၣ်. အဃိန့ၣ် နတကတိၤဒ်န့ၣ်န့ၣ် တၢ်ပလီၢ်ပဒီလၢနဂီၢ်တအိၣ်ဘၣ်. တၢ် ဒ်လဲၣ်, အဃိန့ၣ် တၢ်မုာ်တၢ်ခုၣ်တအိၣ်နဂီၢ်ဘၣ်. ပကမၤနၤဒ်လဲၣ်ဒ်လဲၣ်န့ၣ် ပကမၤနၤစ့ၢ်ခဲလၢာ်န့ၣ် နကတိၤန့ၣ် အဃိန့ၣ် နမၤစံၤဒီပုၢ်ဝဲၢ်လံ. အဃိန့ၣ် ဆိကမိၣ်ဝဲဒ်န့ၣ်, အဃိန့ၣ် ဘၣ်ဆၣ် ပီၢ်ယၢ်လီၤသးချုးဒံး, ဘၣ်ဆၣ်နတၢ်ဆိကမိၣ်န့ၣ် မၤစံၤယၤလံ, ဘၣ်ဆၣ်နစုန့ၣ် နတမၤဒံးဘၣ်, နတငါထီၣ်ပှၤလဲၤမၤဒံးဘၣ်. အဃိန့ၣ် ဘၣ်ဆၣ် တဲလီၤသး ပကဲပှၤကညီန့ၣ် အိးထီၣ်လီၤသးစ့ၢ်ကီးစ့ၢ်ကီး, တဘၣ်ပာ်ကဖၢလၢလီၤနသးဘၣ်. ကဲလၢပှၤတဂၤလၢ ထံန့ၣ် ဟဲထံကျိဒိၣ်လီၤန့ၣ်န့ၣ် ဒိၣ်လီၤစ့ၢ်ခီဖျိထံဖိထံပဲလီၤ. အဃိန့ၣ်န့ၣ် တမ့ၢ်လၢ အိၣ်ပၢၢ်လီၤလၢမူခိၣ်အစွါလီၤဒၣ်ဝဲဘၣ်. အဃိန့ၣ် နဒိၣ်ထီၣ်စ့တနံၤတနံၤန့ၣ် နအပူၤကွံာ်နဆိကမိၣ်အဂၤ နတၢ်အိၣ်မူလၢအပူၤကွံာ်အနံၣ် 10 န့ၣ် နကဲပှၤမတၤတဂၤလီၤ. နအိၣ်စ့ဒ်လီၤ. ဘၣ်ဆၣ်လၢကအိၣ်မီၤစ့ၢ်ကီးပုၢ်ဖိဝဲၢ်ဖိဒီးဟ့ၣ် တၢ်နကဲတိတဘိလၢပှၤဂီၢ်ဒီး ဘၣ်ဆၣ် ဆၢကတီၢ်ခဲန့ၣ်န့ၣ် နဒိၣ်ထီၣ်စ့ပှၤဒီးစ့ၢ်ခီဖျိလၢပှၤအဒံအဂၤ ပှၤထီၣ်ထွဲမၤစၢၤနၤ. အဃိန့ၣ် တၢ်ဂံၢ်တၢ်ဘါလၢပှၤအဂၤ အဃိန့ၣ်န့ၣ် နဘၣ်စံးဘျုးစံးဖှိၣ်က့ၤဒီပုၢ်ဒီဝဲၢ်န့ၣ် နတိတရီတပါက့ၤဒ်န့ၣ် တမ့ၢ်တၢ်ဘၣ်ဂံၢ်ဘၣ်ကျိၤစ့ၢ်ကီးဘၣ်. အဃိန့ၣ်န့ၣ် တမ့ၢ်ပစိာ်နၤဘၣ်. ညါပှၤနီၢ်ကပှၤကိးဂၤ ဒီး တမ့ၢ်ပတဲနါတဲကျံနၤဘၣ် ဒီးဆိကမိၣ်ကယၢ်န့ၣ် ဆီလီၤစ့ၢ်ကီးသး ဘျုးလီၤ. ကဲမး ယအဲၣ်ဒိးတဲတခါအံၤဒီး ဒ်သိးမုၢ်ကသရၣ်တဲန့ၣ်မး ပကဲပှၤကညီန့ၣ် ပတဲမး တၢ်လၢအကမၣ်တ့ၢ်လံန့ၣ် မ့ၢ်သ့ၣ်ညါကမၣ်န့ၣ် တဲလီၤလၢအဂ့ၢ်ကျိၤ ခ့လီၤလၢအဂ့ၢ်ကျိၤ ရှဲပၠးလၢအဂ့ၢ်ကျိၤ ဃ့လၢ media တဲပၠးက့ၤလၢ media မၤသကိးဒီးကျိၤကျဲ ဒ်သိးပတဲအပူၤကွံာ်နီၤ ကျိၣ်ဖိစ့ဖိဒီး ပဒီပုၢ်ဒီဝဲၢ်တနီၤလၢကၠီၣ်တဲာ်ဒီး ပသ့ၣ်ညါလီၤ တၢ်ပဟဲအိၣ်ဘၣ်ဒဲဝီနံၣ်ပှဲၤန့ၣ် အနံၣ်လၢ 10 ဘျဲၣ် ပဟးမၤဘူဘၣ်တၢ်လၢကစၢၢ်ခိၣ်လိကျါလၢ ယိၤကျါသုကျါ ပဟးမၤဘူဘၣ်ကလီၤ. ဒီးမ့ၢ်ကျိၣ်ဖိစ့ဖိန့ၣ် နမၤန့ၢ်နးဒိၣ်မးလီၤ. နာ်က့ဒီးစ့တုၤကလီလၢလဲၤလၢအကွဲၢ်ကွဲၢ်ကွဲၢ်လီၤန့ၣ် ကလဲၤပှၤကပၢၤဆံးအလဲၣ်ဒီးကလဲၤပှၤတနီၤနီၤန့ၣ် လၢကျိၣ်ဖိစ့ဖိအဃိန့ၣ် ကဘၣ်ဟ့ၣ်လီၤဒၣ်လဲာ်အသးသမူအိၣ်ဒံး အဃိသတးန့ၣ်ဒီး ပဝဲထီၣ်န့ၣ် ပတဲလၢကမၣ်လံဒီး ဘှီဘၣ်လီၤက့ၤ တဲဘၣ်က့ၤအကျိၤဘၣ်ကျဲ ဘၣ်ဟးဂီၤဒ်လဲၣ် လီၤပှီၢ်ဒ်လဲၣ် တဘၣ်ဂီၤဒ်လဲၣ် ကဘၣ်တဲဝဲအကျိၤဘ့ၣ်ဘၣ်ကျဲဘ့ၣ်ဘၣ်မၤတၢ်တခါခါဒီး မ့ၢ်တၢ်ကရၢကရိတဖုလံဒီး တၢ်ကရၢကရိန့ၣ် တဖုလံဒီး ကဲထီၣ်ပှၤတီခိၣ်ရိၣ်မဲလံဒီး တၢ်လၢအမ့ၢ်ကမၣ်လၢပစုပူၤဒီး ပကဘၣ်ရှဲပၠးအီၤမ့ၢ်သ့ ဒ်သိးသုတကဲထီၣ်ထံဖိကီၢ်ဖိအတၢ်ဆိကမိၣ် ထံဖိကီၢ်ဖိတၢ်ပဲာ်အၢပဲာ်သီ ယုၢ်ထီၣ်ပှာ်လီၤလၢာ်တဂ့ၤအဃိန့ၣ်ဒီး ကမၣ်လၢနစုပူၤဒီး ကျဲၤက့ၤလၢနစုပူၤ ကမၣ်လၢပှၤဂၤစုဒီး ဒုးသ့ၣ်ညါက့ၤပှၤဂၤ ပှၤဂၤကျဲၤက့ၤဒ်န့ၣ်ကါ တခါတမ့ၢ်ဒီး တၢ်ကမၣ်လံဒီး တဲအၢၣ်လီၤတၢ်ကမၣ်လီၤ ဆံးပိလိအသး ဟးဒိပှၤယီၤလၢဆူၣ်လၢထီ ဟးဒိပှၤလၢတၢ်ခီၣ်လွံၢ်ခီ ပူၤကွံာ်ဒီး အပူၤကွံာ်ဒ်သိးပတဲန့ၣ် တဲလီၤဒီးကိးလီၤပှၤလၢနမ့ၢ်က့ၤလီၤလၢကၠီၣ်တဲာ် ပကမၤနၤကန့ၣ်ကန့ၣ် တၢ်ဝဲန့ၣ်ဒီး တမ့ၢ်တၢ်လၢ အကဲထီၣ်တၢ်ဘျုးတၢ်ဖှိၣ်လၢနမ့ၢ်က့ၤကီၢ်လၢ နဆိကမိၣ်အီၤ မ့ၢ်ထံနကဲပှၤသးပှၢ် နဆိကမိၣ်မ့ၢ်ဘျဲၣ်န့ၣ် နလုၢ်နပှ့ၤမးတအိၣ်လၢၤဘၣ်. နကဲပှၤကညီတဂၤ နလုၢ်နပှ့ၤတအိၣ်နီတစဲးလၢၤဘၣ်. ဘၣ်မနုၤလဲၣ်ဒီး တဘျီခါဒီး နမ့ၢ်ပှၤတဂၤလၢပှၤအါဂၤဟ့ၣ်လၤဟ့ၣ်ကပီၤနၤ ပှၤအါဂၤပာ်ဒိၣ်နၤ ပှၤအါဂၤနာ်န့ၢ်နၤ အကတၢၢ်နတၢ်ကတိၤလီၤဒၣ် နဖျါထီၣ်ဒ် နမ့ၢ်ပှၤတဂၤ နတမ့ၢ်လၢပှၤဂ့ၤဖျါဂ့ၤပှၤအၢပှၤသီလီၤ တၢ်ကဲဘျုးတအိၣ်လၢၤဘၣ်. ဘျီဒီး ပှၤမ့ၢ်သ့ၣ်ညါနဂ့ၢ်ဝီဝီ မတၤမးတနာ်န့ၢ်နၤလၢၤဘၣ်. ဘျီန့ၣ်ဒီး နတၢ်လၢနဒိးန့ၢ်တၢ်သ့ၣ်တဖၣ်န့ၣ်ဒီး ကဲထီၣ်က့ၤတၢ်ခိၣ်ဖီမဲာ်ဆှးလီၤ အဘျုးတအိၣ်ဘၣ်တၢ်ကျါန့ၣ်. အဃိန့ၣ် တၢ်ဆၢကတီၢ်ခဲအံၤန့ၣ် လၢခံကတၢၢ်ယအဲၣ်ဒိးတဲကလီၤသရၣ် အဃိသတးန့ၣ်ဒီး ပကဃုသ့ၣ်ညါက့ၤတၢ်ဂ့ၢ်တၢ်ကျိၤခီန့ၣ်ဒီး လံာ်လဲၢ်န့ၣ်ဂ့ၤဒီး ဒ်ပှၤအါဂၤဃ့ထီၣ်ဒီး ပခိၣ်ပနၢ်တနီၤဃ့ထီၣ်ဝဲလၢကဘၣ်ဒိလီၤကွဲးလီၤက့ၤလံာ်လဲၢ်လဲၢ်ဒီး ပကကွဲးက့ၤ ပကွဲးက့ၤ ပကဆှၢလီၤက့ၤ ဒီးပှၤအါဂၤန့ၣ်တဲပှၤလၢကွဲးလီၤဒီး ပကကျဲၤက့ၤန့ၣ်ခါန့ၣ်ဒီး တဂၤနး လဲၤဝဲဒၣ်ဝဲတဂၤနး လၢပဝဲနၤဒီးပှၤဟီလၢပတၢ်ဖံးတၢ်မၤလၢပဆၢထၢၣ်ကဒါက့ၤ အသီတဝီကဖျါထီၣ် ပျီပျီဆှံဆှံအဃိသတးန့ၣ်ဒီး ပကမၤက့ၤအီၤလီၤတံၢ်လီၤဆဲး နမၤန့ၢ်က့ၤပှၤလီၤတံၢ်လီၤဆဲးဒီး ပဝဲလၢပတၢ်ပူၤလ့တပၤန့ၣ် ပဂဲၤဆၢထၢၣ်က့ၤဒီး အသီတဝီဒီးပကကျဲၤက့ၤလၢအဂ့ၤကတၢၢ်. ဒ်သိးခါဆူညါ ပတဲသကိးလၢ social media ယါ ပှၤအါဂၤထံၣ်ဝဲလီၤ ပှၤအါဂၤသ့ၣ်ညါဝဲလီၤ. ပ KTG အတၢ်ဂဲၤဆၢထၢၣ်န့ၣ်ဒီး KTG အတၢ်ဂဲၤဆၢထၢၣ်တအိၣ်ဒီးတၢ်ဒူၣ်တၢ်ဆၢလၢသုးက့နီတဘ့ၣ်ဘၣ်. ဖဲမၤစၢၤန့ၢ်မၤစၢၤသ့ ပှၤကလုာ်တအိၣ်ဒီးတၢ်မဲာ်သူမဲာ်ဂီၤဘၣ်. မၤစၢၤန့ၢ်မၤစၢၤသ့ဒီးမၤစၢၤလီၤ. မၤစၢၤအဃိသတးန့ၣ် ပဝဲ ပအဲၣ်ဒိးတဲပဒီပုၢ်ဒီဝဲၢ်ကိးဂၤဒဲးလၢကွၢ်လၢ social media လၢပတဲသကိးတၢ်ဒီးပသရၣ်ဆံးခဲအံၤဒီး သ့ၣ်ညါလၢပ KTG န့ၣ် အိၣ်ဒၣ်တၢ်ဂၢၢ်တပၢၢ်လီၤ. ဒီးတၢ်လၢအမၤဒ်မၤတ့ၢ်ဝဲ ဖးအါဖးဂီၤ အတပာ်ဖျါတၢ်ခဲလၢာ်လၢ social media ဘၣ်အဃိသတးန့ၣ်ဒီး ပတသ့ၣ်ညါဘၣ်. လၢအဃိသတးန့ၣ် အလီၢ်မ့ၢ်အိၣ်လၢဆီၣ်ထွဲမၤစၢၤ ဟ့ၣ်ဂံၢ်ဘါသကိး ဟ့ၣ်ကူၣ်ဖးလိာ်သကိးသးမ့ၢ်ဂ့ၤန့ၣ်ဒီး မ့ၢ်အဲၣ်ဒိးဆီၣ်ထွဲမၤစၢၤပှၤကလုာ် ဆီၣ်သူမ့ၢ်ဂ့ၤ ကၠီၤဝါမ့ၢ်ဂ့ၤ ပုၢ်ဖိဝဲၢ်ဖိမ့ၢ်ဂ့ၤ ဆွေမျိုးမ့ၢ်ဂ့ၤ လၢပခိၣ်ပနၢ်ထံကီၢ် ပတဲလၢထံဖိကီၢ်ဖိမ့ၢ်ဂ့ၤဒီး ဆှၢခီဖျိလၢ KTG န့ၣ် ဆှၢခီဖျိသ့ ဒီးနဆဲးကျိးဆဲးကျၢ ဒီးနကလိၣ်လၢကျိၣ်စ့န့ၣ် ကလဲၤဆှၢလၢမတၤအိၣ်မတၤအိၣ်န့ၣ် လၢအဝဲန့ၣ်ကမၤန့ၢ်သုလီၤတံၢ်လီၤဆဲးလီၤမး တဒ်သိးလၢလၢညါလၢၤဘၣ် ကမၤဝဲလီၤတံၢ်လီၤ အဝဲထီၣ်က့ၤလၢအသီတဖှဲးလံမး ထီၣ်အသီတဖှဲးခဲလၢာ်ခဲဆ့န့ၣ် 16 ဂၤမးနီၤ ဆှၢန့ၢ်ယၤမံၤသးတုၤလဲၣ်ကၠီလီၤ. အိၣ်ဒီးပှၤပၢၤက့ ပှၤသဲးက့ ပှၤခိၣ်တၢရဲခိၣ်ခံ နဲၣ်ရွဲၣ်ဃဲၤ နဲၣ်ရွဲၣ်တၢ နဲၣ်ရွဲၣ်ခံဒီး ဝံတိာ်တီဆှၢတၢခံအိၣ်ခဲလၢာ်လီၤ မၤဝဲလီၤတံၢ်လီၤခဲဘျီန့ၣ် အဃိယအဲၣ်ဒိးဘိးဘၣ်သ့ၣ်ညါက့ၤ ယဒီပုၢ်ဝဲၢ်ကိးဂၤဒဲး သုမ့ၢ်အဲၣ်ဒိးဆီၣ်ထွဲသုပုၢ်သုဝဲၢ် သုဆွေသုမျိုးဒီး သုဘူးတံၢ်ညၣ်တံၢ် သုဆှၢခီဖျိအဝဲသ့ၣ်ဒီး သုမ့ၢ်အဲၣ်ဒိးသ့ၣ်ညါက့ၤအသဲသ့ၣ်လၢ်ထါလၢဟ့ၣ်လီၤပုၢ်ဝဲၢ်န့ၣ် ကဟဲက့ၤဆှၢန့ၢ်က့ၤသု ဒ်သုလိၣ်ဘၣ်တၢ်ဂီၤတၢ်ဖီၣ်မ့ၢ်တၢ်တခါ ကဟ့ၣ်ဒုးန့ၢ်က့ၤသုလီၤတံၢ်လီၤဆဲးလီၤမး. အဃိယအဲၣ်ဒိးဘိးဘၣ်သ့ၣ်ညါက့ၤ ဒီပုၢ်ဒီဝဲၢ်ဒ်န့ၣ်မး ဒီပုၢ်ဒီဝဲၢ်လၢကွၢ်လၢ်ကွၢ်ဒဲး ဘၣ်ဃးလၢ KTG အတၢ်ဂဲၤဆၢထၢၣ်အသီတဝီဒီး အဃိသတးဒီး ယအဲၣ်ဒိးတဲက့ၤလၢခံကတၢၢ်ကဲလီၤ. ယစံးဘျုးဘၣ်ဒီပုၢ်ဒီဝဲၢ်ကိးဂၤဒဲးလၢအကွၢ်ဝဲဒၣ်ပလးဒီးပတဲသကိးဒီးပသရၣ်ဆံးလၢဘၣ်ဃးလၢ KTG အတၢ်ဂဲၤဆၢထၢၣ်တၢ်ဟူးတၢ်ဂဲၤ အဃိန့ၣ် လၢခံကတၢၢ်ယအဲၣ်ဒိးတဲပသရၣ်ဆံး တၢ်လၢနအဲၣ်ဒိးဘိးဘၣ်သ့ၣ်ညါက့ၤနပှၤကလုာ် လၢအကွၢ်တၢ်လၢ social media လၢမုၢ်မဆါတနံၤအံၤ လၢဆၢကတီၢ်ခဲအံၤလၢနၣ်ရံၣ်ခဲအံၤန့ၣ်ဒီး အိၣ်ဒံးတမံၤမံၤဧါ, မ့ၢ်အိၣ်ဒံးတဲသ့မးသရၣ်နီၤ, အံၤလီၤက့ၤတၢ်ဆၢကတီၢ်လၢသုပူၤမး. လၢခံကတၢၢ်န့ၣ် အဲၣ်ဒိးတဲဒ်အံၤမး, ဝဲဒၣ် ပတစိၤလဲၣ် ပတစိၤကဘၣ်ဟဲလီၤ. အဃိန့ၣ် ဘၣ်ဆၣ်ပှၤတၢ်ကတိၤတဲဒၣ် ကစ့ၣ်န့ၣ်ဆူၣ်လၢခီမ့ၢ် ပှၤကညီဆူၣ်လၢအဖိ, ဟီလီလၢဖိလၢလံၤကဘၣ်ဆူၣ်ထီၣ်ဆူၣ်ထီၣ် ဒီးပှၤကလုာ်ပှၤကညီသွံၣ်ထံအဂီၢ်န့ၣ် ပှၤကညီကဘၣ်လဲၤန့ၣ်, ဘၣ်ဆၣ်ဆၢကတီၢ်ခဲအံၤန့ၣ် နပာ်တၢ်ကမၣ်လၢပှၤမူအကျါန့ၣ်စ့ၢ် နပာ်တၢ်ကမၣ်လၢပှၤတဂၤလၢအသံလံန့ၣ်န့ၣ် နပာ်ဒ်တၢ်ကမၣ်လၢအလီၢ်န့ၣ်န့ၣ် နဆီၣ်တံၢ်ကးဘၢန့ၣ်န့ၣ် နကဒဲးဘးပှဲၤတီၢ်လဲၣ် တသ့ၣ်ညါဘၣ်. အဃိန့ၣ် ဆိစါမၤလၢတဂ့ၤ. အဃိန့ၣ် တၢ်ကတိၤန့ၣ် ဟဲကဲထီၣ်လၢမတၤဂၤမတၤဂၤတသ့ၣ်ညါဘၣ်. ပှၤတဂၤသံလံဒီး ပာ်လီၤတဲာ်လၢအဖိအလံၤခါန့ၣ် မၤဒ်တၢ်ဒ် လၢပှၤကလုာ်ပှၤကညီအဂီၢ်ဒံး ဘၣ်ဆၣ် တၢ်စံးတၢ်ကတိၤပၢၢ်ထီၣ်သးပနၢ်ဟူန့ၣ် ဆိစါတမ့ၢ်တၢ်ညီဘၣ် လၢပကဘၣ်တိၤက့ၤန့ၣ် တမ့ၢ်တၢ်ကြၢးဘၣ်မး. အဃိန့ၣ် ဆိစါမၤလၢတဂ့ၤ, နမ့ၢ်အိၣ်ထီၣ်လၢပှၤသူၣ်ပှၤသးအိၣ်တဂၤဂၤဒီး နတကတိၤတၢ်ခါမ့ၢ်လိၣ်မ့ၢ်လိၣ်မးဒီး ပီၢ်ယၢ်လီၤက့ၤနသး တကြၢးဘၣ်. အဃိန့ၣ် လၢမုၢ်တဂီၤန့ၣ် ပကတိၤတၢ်ရၢတကဲး တဘံၣ်စၢ် မ့ၢ်ဘၣ်ထံးဘၣ်ဒိ နတၢ်ဆိမိၣ်တၢ်ဆိကမိၣ် မ့ၢ်ဘၣ်ထံးဘၣ်ဒိနသူၣ်နသးခိၣ်မ့ၢ်ဒီး ယူၢ်က့ၤအီၤကက့ၤအီၤ, တၢ်ဘျုးလီၤ. တၢ်ဘျုး, တၢ်ဘျုးလီၤနီၤ သရၣ်နီၤ, တၢ်ဘျုးကစၢ်ဆိၣ်ဂ့ၤကိးဂၤဒဲး, ကစၢ်ဆိၣ်ဂ့ၤဘၣ်ပဒီပုၢ်ဒီဝဲၢ်လၢကွၢ်တၢ်ကိးဂၤဒဲး, ကဘၣ်မုာ်သးဖှံ ကနၢၤဒုၣ်နၢၤဒါ အီၣ်ကုၢ်အီပှဲၤ ဘၣ်ဆူၣ်ဆီၣ်လၢယွၤတဂၤကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုးလီၤနီၤ သရၣ်နီၤ, တၢ်ဂီၤလၢအဂ့ၤ, တၢ်ဒဲးနၤလၢအဂ့ၤလီၤ, bye.